ကဲ ဟါလၢအဂ့ၤ မိၢ်ပၢ်ဖံဖု, တမုၢ်တကိးဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါဒုး တိၢ်လီၤကဒီးသးလံ ယတကိးလံ. တဟါညါဒုးကဖီထီၣ်လၢဆီဒီး, ဆီတဘ့ၣ်ကဲဆီမနုၤလဲၣ် တသ့ၣ်ညါဘၣ်, ကိးဆီဘ့ၣ်ကဲဆီမနုၤလဲၣ်. အကဲ အဝဲ ဆီမံၤ, ဆီမံၤ, လၢဆီမံၤန့ၣ် ကိးသဝဲကိးယဲလဲၣ်. ညါ, ကိးတဘၣ်အီၤယဲ. ဒ်သိးယတဲနၤန့ၣ်, Crash Pro မ့ၢ်ဧါ, Crash Pro မ့ၢ်ဧါ. ဒီးန့ၣ်ကိးဘၣ်မး, တဲမုၢ်ကိးတဘၣ်, ညါ, တနီၣ်ဘၣ်, နီၣ်ဘၣ်. တဟါညါန့ၣ် ပကဖီဆီန့ၣ်, ယသကိးကဖီဝဲ နာ်က့တဒီၣ်လီၤဝဲဘၣ်တဲဝဲ, ကဒီၣ်လီၤလီၤဆီဆီတဂၤ, ခၢၣ်စးတဂၤ, ခၢၣ်စးတဲဝဲ ကမၢခၢၣ်စးဒီၣ်လီၤဝဲဘျီန့ၣ်, အဝဲကဖီက့ၤဝဲလီၤ. မ့ၢ်ဖီန့ၣ်ကဖီဝဲလီၤ, မ့ၢ်တၢၢ်လီၤမိၢ်ဝဲသၣ်န့ၣ် ဝဲကတိၢ်ဝဲလီၤ. နငါတနံၤစ့, တနံၤန့ၣ် နငါအီၤစ့လဲၣ်ကီး. တံၤတီတီငါတနံၤ ပီၢ် 50 လီၤ. ပီၢ် 50, တံၤတီတီ အိၣ်ဖဲအိၣ်ဖဲ. ဒီပုၢ်ဝဲၢ်နီၤ ထံၣ်သးလၢပမ့ၢ်ဃိဆီ, ပမ့ၢ်ဃိဆီယီၤမး ထံၣ်သး, ဝဲဒုးစးထီၣ်ဃိဆီလံနီၤ, ဆီတဘ့ၣ်တကိးတဲဝဲဆီမံၤ, ဆီမံၤဘ့ၣ်ဆူၣ်ဘီဖဲလဲၣ်. နီၢ်နီၢ်တနံၤညါနီၢ် သရၣ်ဘၣ်ဖီဘၣ်လဲၤလဲၤလီၤ. အိၣ်ဝဲဒုးဃိဆီမံၤ ဃိဆီမံၤ, နဲဆီမံၤန့ၣ် ကိးသဝဲကိးယဲလဲၣ်ကီး. ကိးဘၣ်လီၤ, တၢ်ကိး, တၢ်ဘ့ၣ်နီၢ်ကဲး, ပှၤဆီမံၤတဘ့ၣ်, မနဲဝဲဒီး ဒီပုၢ်ဝဲၢ်နီၤ ထံၣ်သးလၢပမ့ၢ်ဒီၣ်လီၤဆီညါက့ၤအီၤမး, ထံၣ်သးဒီး ဃိဆီဝံၤလံဝဲနီၤ, ဃိဆီဝံၤဒုးစးထီၣ်ဒီၣ်လီၤလံဝဲ, ဒီၣ်လီၤဆီလံ ဒီၣ်လီၤဆီလံဝဲ. ဒ်ဝဲ ဒ်ဝဲ, အိၣ်ခိးဝဲက့ၤလၢ, အိၣ်ဝဲလၢ, ဒီၣ်လီၤဆီလံ, ဝဲဒုး ဘၣ်လဲၣ်ကီး. လၢဝဲ, ဒ်ဝဲ ဒ်ဝဲကီး, ဝဲဆီဆီ ဝဲဆီမံၤ ဆီမံၤ, မနဲဝဲ မနဲ, မိၢ်န့ၣ်ဝဲ မိၢ်န့ၣ်. ဒ်ဝဲကီး ဒ်ဝဲ. တခါမၤက့ၤလီၤ. ဝဲ ဝဲဒိၣ်လီၤဆီကိၣ်လီၤဆီနီၤ, ဒီပုၢ်ဒီဝဲၢ်, တကၠိဝဲဒီးယကိးကဖီထီၣ်ဝဲ. ကံဒုၣ် ကံဒုၣ်န့ၣ်. ကဲ ဝံၤလံနီၤ ဒီပုၢ်ဒီဝဲၢ်နီၤ, ပဒိၣ်ဆီဝံၤလံနီၤ, ပကထံၣ်လိာ်သးလၢယသကိးမ့ၢ်တိၢ်လီၤမိၢ်ဝဲသၣ်က့ၤမး, ကပျးသုလၢယသကိးမ့ၢ်တိၢ်လီၤမိၢ်ဝဲသၣ်က့ၤမးနီၤ, ကၠိဝဲထံၣ်လိာ်သး. ဝဲဒီး ယသကိးလဲၤဖီၣ်ညၣ်ဟဲက့ၤလံ, မ့ၢ်ထံဝံၤလံ, တိၢ်လီၤမိၢ်ဝဲသၣ်လီၤဝဲ. မ့ၢ်နၤမးလဲၤကီး, မ့ၢ်အိၣ်ခိးဒုးတပျၢ်, အိၣ်ခိးဒုး, နီၢ်သူၣ်ညါသူၣ်လီၤ. ယကၠီတဲဒၣ်အၢ ကွၢ်လီၤလၢနတၢ်တဂၤန့ၣ်, ပှၤကျိးဝဲဂၤန့ၣ်, ကၠီတဲဒီး, နထံၣ်ဒီးဘၣ်ကၢ, နလဲၤပီ, နလဲၤပီ, မ့ၢ်တဲပီကိးတၢ်အီၣ်ဆၣ်ဘၣ်. ညၣ်သိန့ၣ်သူၣ်န့ၢ်အီၤ, တကျၢညၣ်သူ တသ့ၣ်ညါသူလီၤတဲဝဲ, အဝဲသကိးကဖီဆီညၣ်နီၤညါ, ကဲဆီတဘ့ၣ်နကိးဆီမတၤလဲၣ်, ဆီမံၤ, ဆီမံၤ, မနုၤလဲၤခးန့ၢ်ဝဲလီၤ, ခးန့ၢ်ဘၣ်လူၤဖီၣ်န့ၣ်သတးဆီမံၤ, အနလူၤဖီၣ်န့ၣ်လီၤ, အူဝဲ, ရၤလ့ၣ်ဝဲ တရးက့ဘၣ်, တရးက့ဘၣ်, ရးကဲးကဲး, လံလါကဲးကဲး, ထံသးဒီတနၤ, တၢ်မုၢ်စီန့ၣ်ကမၤမ့ၢ်တလဲၤဒုးဒီး, မ့ၢ်တလဲၤဒုးအဂီၢ်, ပူၤလ့မ့ၢ်ဖဲလၢဝဲ, မ့ၢ်လဲၤပိာ်ခံတကွဲး, တဟဲလီၤန့ၣ်လီၤကီး, ဘၣ်နီတမံၤဘၣ် ပအီၣ်ဘၣ်မး, ကဲဝဲပပှ့ၤအီၣ်ပပှ့ၤလီၤမး, ဝဲပလဲၤတကိးမ့ၢ်ပလဲၤက့ဘၣ်, အအိၣ်ဝဲလၢ, လဲၤတကိးမ့ၢ်ပလဲၤ, အအိၣ်ဝဲလၢ ဝဲထံဝဲတိၢ်လၢဖးဘံၣ်ဘၣ်, ထံသးဒီတနၤ, YouTuber တဲကဲအီၣ်ကၢ်ဃၢၤဒီး, တပှ့ၤဖဲဘၣ်ဖဲဒီး, တကၢ်ကၠီကၠီလၢခွဲး, ယပကိးအံၤ, တမ့ၢ်ပှၤက့, တခွဲးတခွဲးဧါ, ပှ့ၤပကၢ်က့, ပကိးအံၤဖဲလိာ်လၢခွဲးပှ့ၤလီၤဒီး, လၢမူဝဲဒၣ် တကိးမူဝဲဒၣ်တိၢ်အံၤ, တၢ်တက့ၤန့ၣ်ပသးသၣ်လံ, မ့ၢ်ပသးသၣ်ကီး, မနဲဒီး, ဘၣ်မၤတက့ၢ်လီၤ, ဘၣ်မၤတက့ၢ်လီၤ ပသးဝါမး, မ့ၢ်အိၣ်ဒံး, ဘၣ်မၤတက့ၢ်လီၤ ပသးကီး, အပသးကီးနကိးဘၣ်မၤတက့ၢ်လီၤ, မၤဒီဖျၢၣ်န့ၣ်ဧါန့ၣ်, မၤဒီဖျၢၣ်န့ၣ်န့ၣ်, တၢ်နအီၣ်အါကဲလီၤအံၤလီၤ, အီၣ်အါကဲလီၤအံၤ, အီၣ်ခီညီန့ၣ် ဆီတဘ့ၣ်န့ၣ် ဘၣ်မၤတက့ၢ်လီၤ, မ့ၢ်ခံဘ့ၣ်မး, ခံဘ့ၣ်, ခံဘ့ၣ်ဘၣ်မၤ, ဝဲ, သးဂီၤဖျၢၣ် သးဝါဖျၢၣ်, မၤနၢ်ပၢၢ်, တနၢ်ပၢၢ်က့ဘၣ်, နၢ်ပၢၢ်က့ဘၣ်, အီၣ်လၢပံခါဒီး အီၣ်မ့ၤကြီဘၣ်လီၤ, ကရီဖဲဘၣ်, ကလံၤကးညီ, ကရီဖဲဘၣ်, ကရီဖဲဘၣ်, သၢလီၤပသးသၣ်လံ, ကသွဲၣ်, သွဲၣ်လၢအဘ့ၣ်ဖဲန့ၣ် အီၣ်ဝံၤလီၤကီး, အီ တတက့ၢ်လီၤကီးနီၤ, ပှၤယသကိး ဝဲနၢ်ပၢၢ်ဝဲဒၣ် ဝဲလဲၤဖီဒၣ်တရိးကီၢ်လၢညါ, နဲတရိးကီၢ်န့ၣ်လဲၤဖီဒၣ်ပှၤနံၣ်လၢၤဘၣ်, ဖီဒၣ်ခံနံၣ်ယဲ, နံၣ်ခံနံၣ်နီၤ ဝဲတကၢ်ဘၣ်ယသကိး, ထိၣ်ထံပျိကီၢ်ကီၢ်ဘျုးဘ့ၣ်ညါဟးဘၣ်ဝဲ ဟ့ၣ်ဖျီတၢ်ဃၢတက့ၢ်, စိ, စိဘၣ်, ဒီဒူၣ်ဒံး, သးသၣ်ဖျၢၣ်က့ၤလီၤဒီး, ကစိကစါယဲလီၤ, ဖီဆံၣ်န့ၣ်, အညၣ်ကိၢ်န့ၣ်ဧါ, တိၢ် ယသကိးစးတိၢ်, တိၢ်မနဲလီၤဘၣ်, ဘၣ်လၢတိၢ်န့ၣ် တိၢ်န့ၣ်မၤသီၣ်ဝဲသ့မးတဂၤန့ၣ်, န့ၣ်, အတိၢ်, အတိၢ်မ့ၢ်သၣ်န့ၣ် ကိးလီၤဝဲကိးယဲလၢကီးန့ၣ်, ကိးဘၣ်ဘၣ်, ကိးဘၣ်ကိးမုၢ်, ကိးပၠး, ကိးပၠးပူဝဲ, rose fruit, rose fruit, အံသၣ်မး, အံသၣ်န့ၣ်, စရံ, စရံ, အစရံ, မူဟဲသၣ်မး, မူဟဲသၣ်, မူဟဲသၣ်, မူဟဲသၣ်လီၤ, ဆီရိဘၣ်, အယဖျီတိၢ်ဒီးကီးနၤန့ၣ်, စိ, ဖျီတိၢ်, စိ, လီၤတဲာ်လၢအီၣ်ခိၣ်ဘၣ်လၢ, လီၤတဲာ်လၢ, လီၤတဲာ်တကိးအါအါဒံး, အမ့ၢ်လီၤတဲာ်တကိးဟဲဒံး, မနဲ, တၢ်ဖံးအီၣ်မၤမ့ၢ်လီၤတဲာ်န့ၣ်, မၤသးခု, မၤသးခု ဟဲ လီၤတဲာ်တိၢ်ဒီးလံ, အနၢ်လီၤတဲာ်တိၢ် 10 လံဒီး ဘၣ်ပၢန့ၣ်အါထီၣ်က့ၤဧါဒီး, တိၢ် 10 အိၣ်ဝဲလၢ ခံတိၢ်လီၤ, ထံဒီး, ထံပှဲၤမး, တိၢ်လီၤဒီး, ပနၢ်ရ့လီၤ, ယဲနၢ်ရ့, ခီဒီး, ကဲထီၣ်ချ့ ကဲထီၣ်ဘျီဃီဘျီကျါ, ပျၢ်လၢကမၤန့ၣ်ကျိ, ညါအီကၠီ, ညါအီကၠီ အီၣ်ဝံၣ်အီၣ် အီၣ်ဟ့ၣ်အီၣ်, ဒိၣ်တိၢ်ဝဲဒၣ်, ပှၤပာ်မၤဂၤ, ဖဲလီၤမၢ်ဒီးပာ်မၤလဲၣ်, မၤလီၤမၢ်ဖဲလဲၣ်, မၤလီၤမၢ်ဘၣ် တၢ်ဟးနီၣ်လၢအိၣ်ဖဲဒဲပူၤလီၤမၢ်, ဆူၣ်ကၠီဆူၣ်ဖိလီၤနီၢ်ဒု, ဆူၣ်ပျၢ်သံလဲၣ်လဲၣ်, တံၢ်ကၠီခီဖဲနီဘျီ, ပှၤကဒီတဂၤတဂၤဂၤ, မ့ၢ်ဝဲလဲၣ် ကဲ ကဲ သကိး သိလီၤမူသၣ်အူဒ်နီၤ, ပကထံၣ်လၢယသကိးမ့ၢ်ဖျီဆီညၣ်က့ၤအီၤမး, အိၣ်ဖီကွၢ် လၢယသကိးမ့ၢ်ဖျီဆီညၣ်က့ၤအီၤ, ကဲ ယသကိးစးဖျီဆီလံနီၤ, ဖျီဆီညၣ်လံလၢဆီညၣ်ဆီညၣ်, နီၢ်ဖိဒိၣ်, နနီၢ်တဲဝဲဒၣ်ဒိၣ်ကတၢၢ်တဘ့ၣ်မးနီၤ, ဒိၣ်ကတၢၢ်တဘ့ၣ်လီၤ, အဝဲမၤမ့ၢ် အိၣ်ဆၢတိၢ်ပူၤန့ၣ်, အိၣ်ဆၢတိၢ်ပူၤ သကိးနတဲနမၤနၢမူထီၣ်ဆိကဲး, နမၤနၢမူထီၣ်န့ၣ်, နီၢ်ဖိဒိၣ်, မ့ၢ် ဖျီခဲဝဲ, ဝဲဒီးယသကိးကမၤ ကဖီကဆီညၣ်ဒီး ပှၤမနဲလီၤဝဲ, ပှၤစုလီၤဘၢဝဲ, တဘၢက့ၤဘၣ်, ဘၢက့ၤဘၣ်, ဖဲကြၢး, ဆီညၣ်, တၢ်ခီၣ်ထံးန့ၣ်မး, အီနပၢန့ၣ်လၢ်, OK OK, တကဲဒီး, ဝဲယသကိးပၢန့ၣ်, အိၣ်, တၢ်ခါန့ၣ်ကွၢ်လၢပှၤဖီထီၣ်, အိၣ်လၢပှၤဖီထီၣ်စုပူၤလၢၤ ဖီတစးမးနီၤ, တစးမး, တစးမး, အီၣ်ကလၢၤဧါ, အီၣ်ကလၢၤဧါ, တစှၤဂီၤ, ဒီပုၢ်ဝဲၢ်နီၤ ယသကိး, ကလီဖီဆီညၣ်, ထံဆး ထံဆးဝဲ, ဝံၣ်ဘၣ်, တၢ်ပာ်သးသးလၢဖီဘၣ်, ဝံၣ်ဘၣ်, အိၣ်လၢဆၢတိၢ်ပူၤန့ၣ် ကီးနီတၢ်, အိၣ်ဖဲန့ၣ် မ့ၢ်ဘၣ်, နီတၢ်ဃးဘၣ်, ဆၢတိၢ်ပူၤ, အိၣ်ဘ့ၣ်, မၤလၢဘ့ၣ်န့ၣ်, ကဲ ကဲ ဒီပုၢ်ဝဲၢ်နီၤ ဝဲဒၣ်ယသကိး, ဖီဆီညၣ်ဒ်နီၤ ခွံခွါထီၣ်ဝဲဒ်နီၤ အိၣ်ခိးကၠိဝဲနီၤ မ့ၢ်ကလၤမး ယန့ၣ်ယၤဒ်ဝီလီၤ, ကဲဒ်ယသကိး, ပၢၢ်န့ၣ်ဝဲလံ, ခွံခွါထီၣ်ဝဲစဲးဝဲ, ကဲ ကဲ ဆီညၣ်ဒီး ဆီညၣ်ဒီးကလၤလံနီၤဝဲ, ဆီညၣ်ဒီးကလၤလံ, နာ်က့ဒီး, အဝဲနီၤ ဆီညၣ်ဒီးကလၤလံ နာ်က့ယၤဒီး ယတသ့ၣ်ညါလီၤတံၢ်ဘၣ်မး, မ့ၢ်မ့ၢ်မ့ၢ် မ့ၢ်ယသကိး, တမံၤသမီၤလံ, ကဲ နီၢ်တၢ်နီၢ်ဆီဝဲဒၣ် လၢဆၢတိၢ်ပူၤန့ၣ် ပျိ, ပျိ, နကွၢ်ဒ်ကီး, ယကွၢ်တဘၣ်ဘၣ် မ့ၢ်မံၤမံၤ, ကလၤဒီးကလၤလံ, အမံၤလၢ်, မ့ၢ်လၢ်, မံၤဝဲ, နကွၢ်လီၤမ့ၢ်လီၤတံၢ်ကဲ, မံၤ, နဖီၣ်ယၤဒ်, မံၤမံၤမံၤ, ဟါ, မံၤလဲၣ်, မံၤနီၤ, လီၤတံၢ်, လီၤတံၢ်, OK OK ဝဲယသကိးတဲဝဲမံၤဒ်နီၤ, မံၤလီၤဝဲကၠီၤလီၤလီၤဝဲ ဝဲနမၤစုတခူဘၣ်, နမၤစုတခူဘၣ် နကွၢ်ယၤစုယကျၢၤဒၣ်လဲာ်ဝဲ, ကၠီၤဒီနၣ်ရံၣ်န့ၣ် ကွၢ်အံၤ, ကွၢ်အံၤန့ၣ်, န့ၣ်ကၠီၤတကဲဘၣ် ယပာ်လီၤဘၣ်, ကွၢ်အံၤ, ဒီပုၢ်ဒီဝဲၢ်နီၤ ယသကိးနီၤ နကွၢ်ယၤစုယဲၢ် ပှၤကွၢ်အံၤ, ဝဲကလၤခီခီဒီးကၠီၤခီခီလဲၣ်ဝဲ, ကီးနအိၣ်လၢနကသံၣ်ဧါလၢနၤ, ကိးတကိးတကဲး, OK OK, ဝဲကၠီၤလီၤလံနီၤ နကွၢ်ယၤ, OK ဒီးဒီပုၢ်ဝဲၢ် ပထံၣ်သးလၢပအီၣ်မ့ၤဘၣ်နီၤ, ကၠိဖိထံၣ်သးလၢအီၣ်မ့ၤလီၤအံၤ, လၢယသကိးအံၤ, ပှၤဝဲအိၣ်ဒီးကသံၣ်ကသီအံၤသ့ၣ်ညါ, အိၣ်အါမနုၤလဲၣ်, အိၣ်အါဝဲလဲၣ်, ထံၣ်သးလၢအီၣ်မ့ၤ, ကဲနီၤ, ဟါလၢဂ့ၤနီၤ ဒီပုၢ်ဝဲၢ်, ဟါလၢဂ့ၤ ဒီပုၢ်ဝဲၢ်, စးထီၣ်အီၣ်မ့ၤလံ တဟါညါအီၣ်မ့ၤနီၤ ကၢ်ကဲဖိမး, ဘၣ်မနုၤဃုအီၣ်မ့ၤနီၤကၢ်လဲၣ် ပလဲၤဃုအီၣ်ညၣ်တဖျၢၣ်မး ပလဲၤဃုပှၤမး, လဲၤခီဖီညၣ်ဒံးဧါ, နီၢ်ကၢ်တကဲးဖိ, တနီၢ်ကၢ်ယံၤဘၣ်, နီၢ်ကၢ်ယံၤဘၣ်, ဆိဒံး, တၢ်ဘၣ်ဃိဝဲဒၣ်ဆိယံၤဘၣ်, တဲကမၤက့ၤက့ၤက့ၤကၣ်အီၣ်, ယဲၢ်အီၣ်, သွါ, တနံၤညါနီတဘ့ၣ်ဂီၤန့ၣ်, န့ၣ်မုၢ်သၢဘ့ၣ်, န့ၣ်မုၢ်သၢဘ့ၣ်လွံၢ်ဘ့ၣ်, န့ၣ်ခီမုၢ် ဝဲဒုးကီးဧၢ တဟါညါဒီး, ဒီပုၢ်ဒီဝဲၢ်နီၤ တဟါညါဒီး ပအီၣ်မ့ၤလၢဆီညၣ်, ဆီ, တၢ်တခါအံၤ, ညၣ်ကိၣ်, လဲၤခီၣ်ကွၢ်လၢနီၢ်န့ၢ်ဘၣ်လၢဘျဲၣ်နၤလဲၣ်, ခီၣ်က့ၣ်ဒုး နမ့ၢ်အ့ၣ်ထုးခီၣ်က့ၣ်ဒုးနီၤကီးနီၤ, အ့ၣ်ထုးလၢအိၣ်အိၣ်နီၤ, က့ၣ်ဒုးကတဲဝဲက့ၤဘျဲၣ်တက့ၤဘျဲၣ်ဝဲမး, က့ၤဘျဲၣ်ဝဲ, တဲဘၣ်ယဘၣ်, သ့ၣ်ညါဘၣ်ဝဲန့ၣ် နီၤကီးနီၤ မ့ၢ်ဝံၤလံနီၤ, ဘၣ်ဒီးက့ၤဘျဲၣ်ဝဲလၢက့ၣ်ဒုးလၢဝဲ မနဲ, ကဲ ဒီပုၢ်ဒီဝဲၢ်, နီၤ စးထီၣ်အီၣ်မ့ၤနီၤ, ကဲဒုးအီၣ်မ့ၤလံ, ဘၣ်တိၢ်တဖးဘှဲဘှါ, ဘၣ်တိၢ်မတၤလဲၣ်ကီး, ဘၣ်တိၢ်တဖးဘှဲဘှါ, လါလါ, လါလါ တလါလီၤကါယၤ မနဲ, နတဲအဲၣ်ကလုာ်ဘၣ်လဲၣ်ကီး အဲၣ်ကလုာ်, အဲၣ်ကလုာ်နပျုၢ်ဝဲနီၢ်ယၤ, နကဲးလံ, ကဲးလံ, လၢဖးဘှဲဘှါမး နကဲးလံ, ဖးဘှဲဘှါကဲးလံ, မနဲ, မနဲ, အိၣ်ဝဲဒီးယသကိးဖီဆီညၣ်တကပၤဒီးကစၢ်ပၠးဒံး, အဝဲစုလီၢ်ဘှဲဝဲ ခီမုၢ်ဟဲ, မ့ၢ်နစုလီၢ်ဒီးကီးလိၣ်တဲလီၤဘၣ်, တထံၣ်တထံၣ်လဲၣ်, မ့ၢ်နစုလီၢ်န့ၣ်, နီၢ်ပြးလဲၣ်. အဝဲကၠီသၣ်ဘျီဘျီလီၤ, အပြူပြူလီၤ. ခံထံၣ်တမုာ်ဘၣ်. ခံထံၣ်တဝံၣ်ဘၣ်. စ့စ့လီၤ. အကိးဟးထီၣ်. ကိးဟးထီၣ်. တဲကလါ. အမ့ၢ် အမ့ၢ်. မနဲဒီပုၢ်ဒီဝဲၢ်, ငါပၢ်သံ, အမုၢ်နကိး, ဝါ. တဲဘၣ်တိၢ်မနုၤလဲၣ်ကီး. ဖးဘှဲးဘှး. တဲပယီၤလၢညါတဂၤ, အဝဲဃ့နသးမ့ၢ်က့ၤဝဲတဟ့ၣ်က့ၤနၤလၢၤဘၣ်န့ၣ်, နမၤယဲန့ၣ်. ပှီၢ်သးဝဲဒ်န့ၣ် ဟ့ၣ်နၤသိ. ပှီၢ်မ့ၢ်သး. အန့ၣ် ခိၣ်တီအဃ့နတၢ်ပှၤကီး. အဃ့အီၤ ဟ့ၣ်လီၤကၠီလိာ်တၢ်အံၤ. ဒီးကၠီနတၢ်ဝံၤမး. တၢ်နစံ, စံဧါ, စံပူၤလၢၤဝဲ, စံပူၤ စံပူၤ တၢ်ဒဲးမးခါ, တၢ်နမ့ၢ်စံ, ဒီးအိၣ်မ့ၢ်နီၤ, တဲကလီၤပှၤညီ. မ့ၢ်တဲဒိၣ်, ကတဲဒိၣ်. နမ့ၢ်တံၢ်နီၤ. ပတၢ် YouTuber ဒီး, ယကကါဃၢၤ, အတၢ်ဘၣ်ကွံာ်ခွဲးအီၤဧါ, ဘ့ၣ်ရူပီယဲၢ်ပီလီၤ, ဟဲလီၤတၢ်တၢ်လီၤ. စ့စ့လီၤ. အံၤကီး ညါကိၢ်ဒံၣ် ညါကိၢ်ဒံၣ်, အီၤလံ, လံဝဲ, ဒ်န့ၣ် အၢဒၣ်န့ၣ်, ဖီတဘၣ်ဧါ, အၢဒၣ်န့ၣ် စးလံ, အမ့ၢ်လီၤ. နနၤလံဧါန့ၣ်, ယနၤ ဒ်အိၣ် နၤလံ, ထံၣ်လၢမဲာ်ဘျီနၤလီၤ. အဆံးဒီးဘၣ်မ့ၢ်ဖးထီၣ်ဟီနီၤ. ယဆိကမိၣ်, ယဆိကမိၣ်ယၤအံၤလီၤ. ပတဲအဖးဘၣ် ဘၣ်ဖး, တၢ်ပျၢ်လၢညါလိၣ်န့ၣ် ကံလိ 20 ဘျဲၣ်ကီး, 25 ကံလိ တၢ်ဖးဒိၣ်ဒီးပလဲၤပှ့ၤထီၣ်လၢ အဖိလၢပျၢ်လၢခံ, အဖိဒၣ်အန့ၣ် စုဆၣ်လၢ တၢ်မ့ၢ်ခွါအိၣ်ဖဲလဲၣ်တၢ်ဒုး, ဘၣ်လီၤကဲ, အီၣ်မ့ၢ်ဝံၤဒီးအီၣ်, ဘုလီၤမ့ၢ်ဝံၤ အီၣ်မ့ၢ်ဝံၤဒီးအီၣ်, sorry, sorry, အီၣ်, အီၣ်, အီၣ်မ့ၢ်ဝံၤဒီးအီၣ်, ဟ့ၣ်လီၤတၢ်ဃံ သၣ်မံယၤ ဟ့ၣ်လီၤဃဲကၠီၤပၢ်, ဆိကမိၣ်ယဖိမုၣ် တဲကီး, ကီးဟဲအိၣ်လၢနၤဘၣ်လဲၣ်န့ၣ်, ဝဲမ့ၢ်ပိာ်နၤတဲ အကၠီတဲဒၣ်, အကၠီတဲအၢ, မၤပှၤကျိာ်ပျံၤဘၣ်ဂၤ, ပိာ်, နထံၣ်ဒီးနပိာ်, မၤဖးဘံၣ်ဘၣ်အကျိာ်ဝါတဲ, အအဲၣ်ကလုာ်တကိးလီၤပှၤတဲ တၢ်မၤကိးတဂၤမး နီၢ်ဒူလံ, နီၢ်တၢ်အၢ လဲၤပိာ် လဲၤပိာ်နကိးတဂၤန့ၣ်, ဖိလီၤထီ, ပိာ်တၢ်တၢ်, ကွၢ်လိတၢ် ကွၢ်လိဘၣ်အီၤ, ဝဲမ့ၢ်မုၢ်ဝဲအိၣ်. နထံၣ်ပှဲၤမဲာ်ဒီး, နပိာ်ဒံး. ဘၣ်ဘၣ်တၢ်အီၣ်ဆၣ်, အီၣ်ထွဲ, မ့ၢ်ဟ့ၣ်အီၣ်ညၣ်ဒၢကီး, မ့ၢ်လၢပှ့ၤနီၣ်ညၣ်ဒၢ, ကစၢ်မၤအီၣ်ဒီး, ကိးသီၣ်လံအ့ၣ်နၤကီး, တဲတၢ်ကလုၢ်မ့ၢ်လီၤတမိၢ်န့ၣ်, နမ့ၢ်အ့ၣ်ထုးကီး ဆီကံဒုန့ၣ်, ဘူးလဲၣ်, ဘူးဧါ, အ့ၣ်ထုးလၢမနဲဒီး, နမ့ၢ်အ့ၣ်ယဲန့ၣ်, အ အိၣ်တကပၤဒီး ပှၤတဲပှၤမ့ၢ်အီၣ်ပှၤဘၣ်အီၣ်ခံပၤလၢာ်မး, ပှၤအီၣ်တပၤတဂ့ၤဘၣ်ဂီၢ်ဧၢ, ဘီသိၣ်တၢ်ဂီၤအ့ၣ်, ဘီသိၣ်ဒီးက့, ယမၤပာ်ထီၣ်, ပာ်လီၤ, မၤနၤ, ယမၤဘၣ်ဆီ, ယအီၣ်ဝံၣ်ဘၣ်ကီး ဆီကဒုယအီၣ်ဝံၣ်ဘၣ်, အီၣ်ဝံၣ်ဘၣ်, အခီၣ်ဒ့လီၤ, ကမၤဘၣ်ခံပၤလၢာ်, မၤမ့ၢ်လိၣ်ဒီး, အလၢကီး မၤကကဲလဲၣ်, ပာ်လၢမ့ၢ်ယသ့လီၤကီးက့, ထံသကၠိမ့ၢ်လီၤ, ပာ်န့ၣ်, ထံသကၠိတမ့ၢ်ညါန့ၣ်, ပှၤန့ၣ်တကိးမ့ၢ်ဘျဲဆူရၤလဲၣ်ဟါညါ, အီၣ်ပ့ၤဟကး, ပှၤသးဘၣ်ဖှီၣ်မံၤမံၤဝဲ, အီၣ်ဘျီ, သးဘၣ်ဖှီၣ်ဖိသၣ်မုၣ်ကိးဝဲ, တမ့ၢ်က့ၤဘၣ်, အီၣ်ဘျီဖကး နီၢ်ကီး, ပှၤတၢ်ဖးသးန့ၣ်, န့ၣ်, လၢဆဲးပတဘျဲၣ်ဘၣ် ထံသကၠိ, ဘၣ်ဘျဲၣ်ထံသကၠိပြိ, ယရၣ်ဖဲအံၤ, လၢခံလီၤဘၣ်ဒိ ဒူတဘူးအံၤဘၣ်, အနၢ်အံၤ, ယဲယဲန့ၣ်လီၤ. မ့ၢ်ဒူတဘူးက့, ဒူတဘူးယၤ, လၢက့, လၢက့လံ, မ့ၢ်တုၤဆွါမး ပာ်လံဝဲ, ယဲကဒီးလီၤ, လၢကဲမနုၤပာ်နၤခဲလၢာ်လီၤ နကျၢၤဘၣ်, ကျၢၤ အိၣ်န့ၣ်ပတပာ်လီၤ, ကဒါန့ၣ်အိၣ်မးမးလီၤ ဆဲပူၤန့ၣ်, တထံၣ်ကဒါ, တထံၣ်ဘၣ်တဲဘၣ်, ကကိးမး, ဆ့ဘျဲၣ်နအိၣ်ဘၣ်, ကိးဘၣ်တဲပျးဝဲ, အိၣ်ဘၣ်, ယွၤဃုလဲၤလွဲၢ်, အိၣ်ဘၣ်, မ့ၢ်တၢ်လိၤသ့ၣ်ညါဘၣ်, နလၢဆဲပူၤန့ၣ်အိၣ်ခဲလၢာ်လီၤ, ကဒါဘၣ်န့ၣ် ကဒါဆူၣ်ဆူၣ်, နကနိစဲအိၣ်ကဘျၢဒဲးလီၤမး, ယမ့ၢ်တၢ်လၢာ် အတၢ်လၢာ်ဘၣ်လိၣ်ဘၣ်ကိး, လၢဘျဲၣ်လၢဆဲမီၤလၢခိၣ်လီၤ, သီနီၣ်မံၤလီၤ, အိၣ်ဝဲ ဆီဆ့ကၤဒိၣ်ဆ့က့ၤထွဲ, ဒီးမ့ၢ်လၢ, ပလီၤ, တဲဝဲမစုနီၤလီၤ, ရှ့ ရှ့, မ့ၢ်မ့ၢ်တီၢ်တဲဘၣ်မ့ၢ်အိၣ်ဧါ, မ့ၢ်အိၣ်သ့, မ့ၢ်အိၣ်သ့လီၤဝဲနီတဘျီ ဘၣ်မၤတၢ်လီၤအံၤ, ဝဲ, တၢ်မၤတၢ်မၤတၢ်မၤဘၣ်အီၤလၢ, အိၣ်န့ၣ်ပှၤမၤတၢ်ဘျဲၣ်တကဲလၢၤ, လၢနီၢ်ဆဲးကဲနံၤပှၤ, တၢ်လၢကဲ, မၤတၢ်မၤတၢ် YouTube ဟဲအါဝဲန့ၣ် ဟးဝဲလီၤဘှံးတကၠီ, အလီၤဘှံးဝဲကီး, တၢ်နံၤနတုၤန့ၢ်ဝဲမ့ၢ်ဧါ, တၢ်ယလီၤဘှံးမနုၤန့ၣ်, ကဲ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ သမုၣ်သကိးကိးဂၤဒဲးနီၤ, တဟါညါဒီးပအီၣ်မ့ၤဝံၤလံ အီၣ်မ့ၤလၢဆီညၣ်ညၣ်ကိၢ်ပၢ်, တဟါညါမၤသးယသကိးဒီးအီၣ်မ့ၤကၢ်တစဲး, မ့ၢ်အဘၣ်မနုၤသ့ၣ်ညါဘၣ် မ့ၢ်သးဘၣ်ဒိမံၤမံၤသ့ၣ်ညါ ယကစးပၠးဒ်ကီးနီၤ အီၣ်မ့ၤတဟါညါယလဲၤနၤ, သးဘၣ်ဒိကဲကလုာ်, ကဲကလုာ်, ကဲကလုာ် ဖးဘှံးဘှး, ဖးဘှံးဘှး, လါလါ, လါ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 , ပှၢ်နီၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ စံးဘျုးစံးဖှိၣ်သုကိးဂၤဒဲးလီၤနီၤ လၢသုကိးပတီၢ်မူ, လၢသုဂ့ၤသဘၣ်လၢ like မ့ၢ်ဂ့ၤ share မ့ၢ်ဂ့ၤ လၢ comment မ့ၢ်, သနာ်က့န့ၣ်, ဒ်သိးလၢ သုမ့ၢ်အဲၣ်ဒိးထံၣ်လၢပအီၣ်တၢ်တမံၤမံၤန့ၣ် သုဟဲ comment လီၤသ့မး, သနာ်က့ ယသကိးအိၣ်တဂၤ အဝဲဟဲ comment လီၤ အဝဲဟဲတဲဝဲလၢဘၣ်သးမ့ၢ်ယသကိးအီၣ် Korea မးမးလၢအဟဲအိၣ်တခါဒံးဧါ, ယလဲၤပှ့ၤန့ၢ်အီၤဝံၤလံ ယမၤ အတလီၤတံၢ်တဘၣ် ပကမၤလီၤတံၢ်, ပကမၤလီၤတံၢ်တဘျီဒဲး တလီၤတံၢ်တဘၣ်မး, ဘၣ်ဃးလၢ Korea မးမးတၢ်ဂ့ၢ်တခါန့ၣ် လၢတၢ်အီၣ်တၢ်အီလၢအဂၤမ့ၢ်အိၣ်မး, လၢသုမ့ၢ်သးထံၣ်လၢယသကိးအီၣ်, ဒ် အိၣ်တဂၤဒီးဘၣ်သးထံၣ်လၢယသကိးထိပှဲၤထိတဲဝဲ, ထိပှဲၤထိကီး, နကနၣ်မၤသးလဲၣ်, နကထိဧါ, ပထိတအိၣ် ထိဒီးနပုၢ်ဒ့ညၣ်ကိၢ်မးတဲဝဲ, ပထိမ့ၢ်အိၣ်ပၢၤဝဲယၤ, ဘၣ်ထိကမျၢ်ပူၤ, ပှၤ, OK ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ တၢ်ဘျုးတၢ်ဖှိၣ်လီၤ တဟါညါပအီၣ်မ့ၤအီထံဝံၤလံ, စံးဘျုးစံးဖှိၣ်သုကိးဂၤဒဲးလီၤနီၤ, မ်ယွၤဆိၣ်ဂ့ၤသုကိးဂၤဒဲး ကဲကီး နဆၢဂ့ၤဆၢဝါနမုၢ်ဂၢ်ဖါတံၢ်နမုၢ်တကိးကဲးဒီး မုၢ်ဂၢ်ဖါတံၢ် ပဝဲ ဆၢဂ့ၤဆၢဝါ ကဲလံဧါ. တဲမ့ၢ်ထီသ့ၣ်ဂီၤ, တဲမ့ၢ်သီထီကဲသ့ၣ်, တဲယလီၤ, ဒီးဆၢဂ့ၤဆၢဝါ ဆိၣ်ဂ့ၤဆိၣ်ဝါဒီးဝါ, မၤထီၣ်ထီမၤသ့အိၣ်, မၤန့ၢ်အီၣ်ကဲ, ပူၤဒုၣ်ပူၤဒါ, ပူၤဒုၣ်ပူၤဒါ, မ်ယွၤကဆိၣ်ဂ့ၤဘၣ်သု, မ်ယွၤဆိၣ်ဂ့ၤဘၣ်သုထီဘိတက့ၢ်, လၢသုတၢ်အိၣ်မူပူၤ, လၢတၢ်အိၣ်မူပူၤ, ဒ်, ဒ်နမၤပျးယဲလဲၣ်န့ၣ်, ဒ်, ဒ်, OK, တၢ်ဘျုးတၢ်ဖှိၣ် ပထံၣ်လိာ်သးနီတဘျီဒီး.